ခဲအံၤဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါယူၤ 12 သီ 2020, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News န့ၣ်လီၤ. ဒီးတၢ်ကစီၣ်လၢတဟါညါအံၤန့ၣ် ယ live လီၤလၢ 8 နၣ်ရံၣ်ဖဲန့ၣ် ဘၣ်ဆၣ်ဒီးခီဖျိလၢယ Wi-Fi တဂ့ၤဘၣ်အဃိန့ၣ်နီၤ, ယက့ၤမၤကဒါက့ၤ video ဒ်သိးသုကဒိးန့ၢ်ဘၣ်တၢ်ကစီၣ်လၢသုကြၢးဒိးန့ၢ်ဘၣ်တဖၣ်နီၤ. ဒီးတၢ်ကစီၣ်အဆိကတၢၢ်တခါန့ၣ် ကမ့ၢ်ဝဲဒၣ်ဘၣ်ဃးဒီး Minneapolis City Council အဝဲသ့ၣ်တဖၣ်န့ၣ်နီၤ, တနံၤညါအံၤ Friday န့ၣ် အဝဲသ့ၣ်ဟ့ၣ်တၢ်ဖးဘၣ်ဃးဝဲဒၣ်ဒီး resolution လၢကထုးလီၤကွံာ်ဝဲဒၣ်ပၢၤကီၢ် department နီၤ, ကမၤစှၤလီၤကွံာ်ဝဲဒၣ်ပၢၤကီၢ်, ဒီးကသူကဒါက့ၤဝဲဒၣ် community policing နီၤ, ကသူကဒါက့ၤဝဲဒၣ်ကျဲအသီလၢတၢ်ဘျုးတၢ်ဖှိၣ်အဂီၢ်. ဘၣ်မနုၤဃိလဲၣ် အဝဲသ့ၣ်နာ်ဝဲဒၣ်နီၤ, စးထီၣ်လၢ George Floyd တၢ်သံန့ၣ်နီၤ, အဝဲသ့ၣ်နာ်ဝဲဒၣ်လၢနီၤ, ပၢၤကီၢ်တၢ်ဟံးမူဟံးဒါန့ၣ် အိၣ်ဒီးတၢ်စုဆူၣ်ခီၣ်တကးနီၤ, violence အဃိသတးန့ၣ် အဝဲသ့ၣ်တဲဝဲဒၣ်နီၤ, ပကဘၣ်ဒုးအိၣ်ထီၣ်ဝဲဒၣ်ကျဲအသီလၢ public safety နီၤ, အဝဲန့ၣ် ထံဖိကီၢ်ဖိတၢ်ဘံၣ်တၢ်ဘၢအဂီၢ်အဃိသတးန့ၣ်နီၤ, တနံၤညါအံၤန့ၣ် လၢ council member တဖၣ်နီၤ, တဘၣ်သးကိးဂၤဒဲးဘၣ်, ဘၣ်ဆၣ်ဒီး council member 12 ဂၤအကျါန့ၣ် ခွံဂၤနီၤ, ဘၣ်သးဝဲဒၣ်လၢကဒုးအိၣ်ထီၣ်ဝဲဒၣ်ကျဲအသီအဃိသတးန့ၣ် တနံၤညါအံၤန့ၣ်နီၤ, အဝဲသ့ၣ်ဟ့ၣ်တၢ်ဖးဒီးဖျိဝဲဒၣ်လၢ ကဒုးအိၣ်ထီၣ်ဝဲဒၣ် resolution နီၤ, ကျဲအသီလၢ အဝဲန့ၣ် ပၢၤကီၢ်သနူအခၢၣ်စးမ့ၢ်နီၤ. အဃိသတးန့ၣ်နီၤ, တနံၤညါအံၤန့ၣ် အဝဲသ့ၣ်တဲဝဲဒၣ်နီၤ, မ့ၢ်ဝဲဒၣ်တၢ်ဆၢကတီၢ်အကြၢးဘၣ်လၢ အဝဲသ့ၣ်တဖၣ်န့ၣ်နီၤ, ကဒုးအိၣ်ထီၣ်ဒၣ်ကျဲအသီ ဘၣ်မနုၤဃိလဲၣ် အဝဲသ့ၣ်ထံၣ်ဝဲဒၣ်လၢ ပၢၤကီၢ်အတၢ်အိၣ်သးန့ၣ် တဂ့ၤထီၣ်ဘၣ်လၢနံၣ်တဖၣ်အပူၤန့ၣ်, တမ့ၢ်ထဲလီၤလၢ George Floyd အတၢ်သံဘၣ် လၢအပူၤကွံာ်စ့ၢ်ကီး ပၢၤကီၢ်သူဝဲဒၣ်တၢ်စုဆူၣ်ခီၣ်တကးလၢကလုာ်ဒူၣ်ဖိတဖၣ်လၢအမ့ၢ်ပှၤသူဖံဖိမ့ၢ်ဂ့ၤ, Native American မ့ၢ်ဂ့ၤ, ဒီးပှၤအ့ရှါဖိတဖၣ်အဖီခိၣ်န့ၣ် အိၣ်အဃိသတးန့ၣ် အဝဲသ့ၣ်တဲဝဲဒၣ်နီၤ, ပကဘၣ်ဘိးဘၣ်က့ၤတၢ်ဝဲအံၤ, ဒီးပကဘၣ်ဒုးအိၣ်ထီၣ်က့ၤကျဲအသီနီၤ. အဃိသတးန့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ပာ်လီၤဝဲဒၣ်တုၤလၢလါ July 24 သီန့ၣ်နီၤ, အဝဲသ့ၣ်တဖၣ်ကကိးက့ၤဝဲဒၣ် ကရၢတဖုအံၤအမံၤလၢအသီနီၤ, ကကိးက့ၤဝဲအမံၤအသီလၢအမ့ၢ်ဝဲဒၣ်နီၤ, Future Community Safety Worker နီၤ. အဃိသတးန့ၣ် ကကိးက့ၤအမံၤလၢအသီ ဒ်န့ၣ်အသိး အဝဲသ့ၣ်ကမၤသကိးဝဲတၢ်ဒီး တၢ်ကရၢကရိတဘျုးဖုလၢ ဝ့ၢ် Minneapolis အပူၤလၢအပာ်ဃုာ်ဒီး 911 ဒီး human rights တၢ်ကရၢကရိဒီး အဝဲန့ၣ်ဝ့ၢ် အဝဲန့ၣ် အဝဲၤဒၢးတဖၣ် ဘၣ်ဃးဒီးတၢ်ဒုးအိၣ်ထီၣ်က့ၤဝဲဒၣ်နီၤ, ကျဲအသီလၢတၢ်ကထုးကွံာ်ဝဲဒၣ်ပၢၤကီၢ် ဒီးတၢ်ကသူက့ၤဒၣ်ကျဲအသီအဂီၢ်နီၤ. ဒ်န့ၣ်အသိးန့ၣ်နီၤ ဘၣ်ဃးဝဲဒၣ်လၢ New York ဝ့ၢ်စ့ၢ်ကီးနီၤ, New York ဝ့ၢ်စ့ၢ်ကီး အဝဲသ့ၣ် ခိၣ်နၢ်တဖၣ် အဝဲသ့ၣ်ထီၣ်ဝဲဒၣ်လၢ ကမၤစှၤလီၤကွံာ်ဝဲဒၣ်ပၢၤကီၢ်အတၢ်မၤစၢၤ 1 billion နီၤ, 1 ကဘီ dollar လၢကမၤစှၤလီၤဝဲဒၣ်နီၤ, ပၢၤကီၢ်တဖၣ်အတၢ်မၤစၢၤနီၤ, စ့လၢပှၤဟ့ၣ်လီၤလၢပၢၤကီၢ် department တဖၣ်, ဒီးတၢ်တဲဝဲဒၣ်လၢအဝဲသ့ၣ်မ့ၢ်မၤစှၤလီၤဝဲဒၣ်စ့ပှဲၤန့ၣ်န့ၣ်နီၤ, တၢ်ကဘၣ်ထုးလီၤကွံာ်ဝဲဒၣ်ပၢၤကီၢ်အဂၤန့ၣ်နီၤ, 36,000 တုၤဝဲဒၣ်လၢ 33,000 ထဲန့ၣ်ညါနီၤ. အဃိသတးန့ၣ်နီၤ ခဲခဲအံၤန့ၣ် လၢကီၢ်အမဲရကၤထံကီၢ်ဒီဘ့ၣ်ခိၣ်နၢ်တဖၣ်န့ၣ်နီၤ, ကျဲးစၢးဆီတလဲဝဲဒၣ်ပၢၤကီၢ်အက့ၢ်အဂီၤဒီး အဝဲသ့ၣ်တဖၣ်ကျဲးစၢးမၤစှၤလီၤစ့မ့ၢ်ဂ့ၤ, ကျဲးစၢးဒုးအိၣ်ထီၣ်ဝဲဒၣ်ကျဲအသီမ့ၢ်ဂ့ၤ, ဒီးတၢ်ဝဲအံၤန့ၣ်နီၤ ကလဲၤသးဒ်လဲၣ်န့ၣ် ပတသ့ၣ်ညါဒံးဘၣ်ဒီး ပကဘၣ်ခိးကွၢ်, ဒီးစ့လၢအဝဲသ့ၣ်မၤစှၤလီၤဝဲတဖၣ်လၢအထုးလီၤကွံာ်ဝဲလၢပၢၤကီၢ် လၢအလဲၤဆူပၢၤကီၢ် department တဖၣ်န့ၣ်နီၤ, အဝဲသ့ၣ်ကက့ၤသူက့ၤဝဲအီၤလၢ တၢ်လဲၤထီၣ်လဲၤထီလၢပှၤတဝၢပူၤအဂီၢ်, ဒ်သိးပှၤသးစၢ်တၢ်လဲၤထီၣ်လဲၤထီအဂီၢ်မ့ၢ်ဂ့ၤ, ပှၤတဝၢတၢ်လဲၤထီၣ်လဲၤထီအဂီၢ်ဒ်န့ၣ်တဖၣ်မ့ၢ်ဂ့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါ, ဒီးခံခါတခါန့ၣ်နီၤ, ဘၣ်ဃးဝဲဒၣ်လၢ Black Lives Matter နီၤ, ပှၤဆန္ဒပြဝဲဒၣ် ဘၣ်ဃးဝဲဒၣ်လၢ Black Lives Matter န့ၣ်နီၤ, တၢ်ဂ့ၢ်ကီအိၣ်ထီၣ်စ့ၢ်ကီးဝဲဒၣ်တမံၤ ဘၣ်ဃးဝဲဒၣ်ဒီး Washington DC နီၤ, အ Mayor Bowser အဝဲကွဲးလီၤဝဲဒၣ် Black Lives Matter လံာ်မဲာ်ဖျၢၣ်ဖးဒိၣ်လၢ Washington DC 16th Street လၢကျဲလၢအလဲၤဝဲဒၣ်လၢဟံၣ်ဝါမဲာ်ညါနီၤ. အဃိသတးန့ၣ်နီၤ, လၢမုၢ်သၢနံၤမဟါကၢၣ်န့ၣ် ပှၤဟူးဂဲၤတၢ်တနီၤလၢအတၢ်ထံၣ်တလီၤပလိာ်ဒီးတဖၣ်န့ၣ်နီၤ, လိာ်ကွီၤဝဲဒၣ် Washington DC အဝ့ၢ်ခိၣ်နီၤ, Muriel Bowser ဘၣ်ဃးဝဲဒၣ်လၢ Black Lives Matter လံာ်မဲာ်ဖျၢၣ်လၢအကွဲးလီၤသးလၢကျဲမုၢ်ခိၣ်လၢအဖျါဒၣ်ဖးဒိၣ်တဖၣ်အဂ့ၢ်န့ၣ်လီၤ. ဒီးဘၣ်ဃးဝဲဒၣ်လၢအဝဲသ့ၣ်အတၢ်လိာ်ကွီၢ်န့ၣ်နီၤ အဝဲသ့ၣ်တဲဝဲဒၣ်လၢ အဝဲန့ၣ်ဝ့ၢ်ခိၣ်န့ၣ်နီၤ မၤဟးဂီၤမၤဘၣ်ဒိဝဲဒၣ် First Amendment နီၤ တၢ်သိၣ်တၢ်သီအခီၣ်ထံးတထံး ဘၣ်ဃးဝဲဒၣ်လၢ အမဲရကၤထံကီၢ်တၢ်သိၣ်တၢ်သီနီၤ. ဘၣ်မနုၤဃိလဲၣ် တဲဝဲဒၣ်နီၤ Black Lives Matter န့ၣ် ပာ်ဖျါထီၣ်ဝဲဒၣ်လၢ ဝ့ၢ်ဝဲအံၤန့ၣ်နီၤ ကွၢ်ဒိးစံးဝဲဒၣ်ကလုာ်ဒူၣ် ဒီးအဲၣ်ဒိးစံးတၢ်န့ၣ်နီၤ အဝဲသ့ၣ်ကွၢ်မဲာ်ဝဲဒၣ် ပှၤသူဖံးဖိနီၤ. အဃိသတးန့ၣ်တဲဝဲဒၣ် နကွဲးလီၤဝဲဒၣ်လံာ်မဲာ်ဖျၢၣ်ဖးဒိၣ်အံၤန့ၣ် ဖျါလီၤဂာ်ဝဲဒၣ်လၢနီၤ နထီဒါဝဲဒၣ်ပှၤလၢအတၢ်ထံၣ်တလီၤပလိာ်တဖၣ် ဒီးအဝဲန့ၣ်မ့ၢ်ဒၣ်တၢ်မၤကမၣ်ဝဲဒၣ် First Amendment. ဘၣ်မနုၤဃိလဲၣ်နီၤ First Amendment န့ၣ် တဲဝဲဒၣ်လၢနီၤ ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကစူၢ်ကနာ်တၢ်ဒ်အတၢ်ဘၣ်သးအသိး ဒီးတၢ်လၢမ့ၢ်တအဲၣ်ဒိးစူၢ်နာ်ဝဲန့ၣ် ဒီးတၢ်မၤဆူၣ်အီၤတသ့ဘၣ်. အဃိသတးန့ၣ် အဝဲသ့ၣ်ထံၣ်ဝဲဒၣ်လၢ ဘၣ်ဃးဝဲဒၣ်လၢ Black Lives Matter န့ၣ်နီၤ ပှၤလၢအတတူၢ်လိာ်မ့ၢ်ဂ့ၤ ပှၤလၢအတနာ်မ့ၢ်ဂ့ၤတဖၣ်န့ၣ်နီၤ တၢ်မၤဆူၣ်အီၤတသ့ဘၣ်. အဝဲသ့ၣ်တဲဝဲဒၣ်ဒ်န့ၣ် ဒ်န့ၣ်အသိးအဝဲသ့ၣ်တဲဝဲဒၣ်နီၤ လၢဝ့ၢ်ကက့ၤကိးက့ၤဒၣ်ကျဲအမံၤလၢ Black Lives Matter Plaza စ့ၢ်ကီးနီၤ မ့ၢ်ဝဲဒၣ် တၢ်လၢအတကြၢးတဘၣ်ဒီးအမၤဘၣ်ဒိဝဲဒၣ် Fourth Amendment ဒီးတၢ်ဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢဝ့ၢ်ဝဲအံၤန့ၣ်နီၤ ပာ်ဒိၣ်ဝဲဒၣ်ကလုာ်ဒူၣ်တဖုနီၤ အဲၣ်ဒိးစံးတၢ်န့ၣ် ပာ်ဒိၣ်ဝဲဒၣ်ပှၤသူဖံးဖိဒီးဟ့ၣ်စိဟ့ၣ်ကမီၤဟ့ၣ်ခွဲးဟ့ၣ်ယာ်ဝဲအါနီၤ. အဃိသတးန့ၣ်နီၤ တမ့ၢ်တၢ်ကြၢးဘၣ်ဘၣ်အဃိသတးန့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢနီၤ mayor နီၤ ဝ့ၢ်ခိၣ်အဝဲန့ၣ် ကထူသံကွံာ်ဝဲဒၣ်လံာ်မဲာ်ဖျၢၣ်တခါန့ၣ် ဘၣ်ဃးဒီးအကွဲးလီၤဝဲဒၣ် Black Lives Matter လံာ်မဲာ်ဖျၢၣ်ဖးဒိၣ်လၢအအိၣ်ဝဲဒၣ် 36 ပ့ၤ လၢအအိၣ်ဝဲဒၣ်လၢကျဲမုၢ်ခိၣ်လၢ Washington DC ကျဲလၢအလဲၤဝဲဒၣ်လၢဟံၣ်ဝါမဲာ်ညါဖဲန့ၣ်. အဃိသတးန့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢတၢ်ကထူသံကွံာ်အဂၤတမံၤန့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်လၢ Black Lives Matter အဂီၢ်န့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်လၢနီၤ တၢ်ကြၢးဆီတလဲဝဲဒၣ်လၢ Blue Lives Matter စံးတၢ်န့ၣ်နီၤ တၢ် ပတဲတၢ်လဲၣ် ပာ်လၤပာ်ကပီၤဝဲဒၣ် ပၢၤကီၢ်တဖၣ်နီၤ တၢ်ယူးယီၣ်ပာ်ကဲဝဲဒၣ်ပၢၤကီၢ်တဖၣ်မ့ၢ်နီၤ Blue Lives Matter မ့တမ့ၢ်ဘၣ်ဒီးနီၤ တဲဒၣ်လၢတၢ်ကြၢးကွဲးဝဲဒၣ်လၢ Green Lives Matter နီၤ Green Lives Matter အီၤဒ်န့ၣ် မ့ၢ်ဝဲဒၣ်တၢ် ပာ်လၤပာ်ကပီၤဝဲဒၣ် National Guard Unit နီၤ သုးလၢအမၤစၢၤတၢ်လၢထံလီၢ်ကီၢ်ပူၤနီၤ National Guard တဖၣ် ဒီးပှၤတနီၤနီၤတဲဝဲဒၣ်လၢနီၤ အဝဲသ့ၣ်လၢခံန့ၣ်တဲဝဲဒၣ်လၢနီၤ တၢ်ကြၢးကွဲးလီၤက့ၤလၢ All Lives Matter နီၤ ပှၤကိးဂၤဒဲးအသးသမူန့ၣ်အရ့ဒိၣ်နီၤ အတဲဝဲဒၣ် ပမ့ၢ်ကွဲးဝဲဒၣ်လၢ All Lives Matter န့ၣ် တဲဝဲဒၣ်အကဲ secular မ့ၢ်နီၤ အကဲဝဲဒၣ်တဘၣ်ဒိဝဲဒၣ်ပှၤ ဒီးနီတဖုနီတကလုာ်ဘၣ်မ့ၢ်နီၤ အဃိသတးန့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်ဒ်န့ၣ် ဘၣ်ဆၣ်ဒီးပှၤလၢအလိာ်ကွၢ်တၢ်တဖၣ်န့ၣ် မ့ၢ်ဝဲဒၣ်နီၤ တၢ်ဖိသရၣ်လၢအဟီသရၣ်တၢ်လၢကျဲမုၢ်ခိၣ်နီၤ street preacher နီၤ Pastor Rich Penkoski, Chris Silver ဒီး အဝဲန့ၣ်စံၣ်ညီၣ်ကွီၢ်လီၤလံၤ ဒီး Tex Christopher နီၤ ပှၤတဖၣ်အံၤန့ၣ်မ့ၢ်ပှၤလၢအဃ့ထီၣ်ဝဲဒၣ် lobby ဝဲဒၣ်တၢ်ဂ့ၢ်ဝဲအံၤနီၤ မ့မ့ၢ်လၢ Washington DC အဝ့ၢ်ခိၣ်နီၤ အဝဲန့ၣ် Bowser အီၤဒ်န့ၣ် အဝဲတဲဝဲဒၣ်နီၤ ပကွဲးလီၤဝဲဒၣ်လံာ်ဖျၢၣ်အံၤန့ၣ်နီၤ တမ့ၢ်ဝဲဒၣ်လၢပကွၢ်ဒိးဆံးဝဲဒၣ် ပှၤတကလုာ်လုာ် ဒီးပ ဟ့ၣ်စိဟ့ၣ်ကမီၤ ဒီးတမ့ၢ်လၢပကွၢ်မဲာ်ဝဲဒၣ်ပှၤတကလုာ်ဘၣ်နီၤ ပမၤဝဲတၢ်အံၤဘၣ်မနုၤဃိလဲၣ် ပှၤတနီၤနီၤန့ၣ်နီၤ ပှၤတထံၣ်အီၤဘၣ်ဒီးပှၤတပာ်လုၢ်ပာ်ပှ့ၤအီၤဘၣ်အဃိသတးန့ၣ်နီၤ ပကဘၣ်ကွဲးလီၤဒ်သိးအဝဲသ့ၣ်တဖၣ်န့ၣ်နီၤ တၢ်ကထံၣ်တၢ်ကနၢ်ပၢၢ်ဒီး တၢ်ကပာ်လုၢ်ပာ်ပှ့ၤအီၤအဂီၢ်နီၤ အဝဲန့ၣ်မ့ၢ်ဒၣ်တၢ်ကစီၣ်ခံခါတခါ ဒီးတၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢအဝဲန့ၣ်နီၤ ပှၤမၤတၢ်လၢ Congress ပူၤလီၤဆီဒၣ်တၢ် Democrat တဖၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်လၢနီၤ ဃ့ထီၣ်ဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump ဒီးကက့ၤကိးကဒါက့ၤဝဲဒၣ် သုးလီၢ်ခိၣ်သ့ၣ်အမံၤတဖၣ်နီၤ ကက့ၤဆီတလဲက့ၤဝဲဒၣ်နီၤ ဒီးဘၣ်မနုၤဃိအဃ့ထီၣ်ဝဲလဲၣ်န့ၣ် အဝဲသ့ၣ်တဲဝဲဒၣ်နီၤ သုးလီၢ်ခိၣ်သ့ၣ်တနီၤနီၤအမံၤန့ၣ် ကဲဝဲဒၣ် Confederate အဝဲန့ၣ်သုးခိၣ်တဖၣ်အမံၤနီၤ အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်တၢ်လၢ Confederate န့ၣ်နီၤ မ့ၢ်ပှၤတဖၣ်လၢအဒုးတၢ်လၢအဝဲန့ၣ် ကပာ်ဝဲဒၣ်အဝဲန့ၣ် ကုၢ်သနူအဂီၢ်အဃိသတးန့ၣ်နီၤ တမ့ၢ်တၢ်လၢအဘၣ်ဘျီးဘၣ်ဒါဘၣ်. အဝဲသ့ၣ်တဲဝဲဒၣ်ခဲခဲအံၤန့ၣ်နီၤ သုးလီၢ်ခိၣ်သ့ၣ်တဖၣ်န့ၣ်နီၤ တမ့ၢ်ထဲအိၣ်ထဲပှၤဝါဖံဖိဘၣ်, အိၣ်ဒီးကလုာ်ဒူၣ်ဃါဃၢၤတဖၣ် ဒီးလီၤဆီဒၣ်တၢ် အဝဲန့ၣ်ပှၤသူဖံဖိတဖၣ်စ့ၢ်ကီး ဒီးအဝဲသ့ၣ်တဲဝဲဒၣ်လၢ သုးလီၢ်ခိၣ်သ့ၣ်တဖၣ်အမံၤန့ၣ်မ့ၢ်ဝဲဒၣ် ပှၤတဖၣ်လၢ ထီဒါဝဲဒၣ်တၢ်မၤလီၤမၢ်ကွံာ်ဝဲဒၣ်ကုၢ်သနူအဃိသတးန့ၣ်နီၤ တမ့ၢ်တၢ်လၢအကြၢးဘၣ်ဘၣ်နီၤ. အဃိသတးန့ၣ် စးထီၣ်ဝဲဒၣ်လၢ George Floyd ပၢၤကီၢ်မၤသံအီၤ ဒီးပှၤဆန္ဒပြဒီးတုၤခဲခဲအံၤန့ၣ်နီၤ ပှၤလၢအဆန္ဒပြတဖၣ်ဟံးန့ၢ်တၢ်ခွဲးတၢ်ယာ်ဒီးဃ့ထီၣ်ဝဲဒၣ်တၢ်တမံၤတမံၤဘၣ်ဃးဝဲဒၣ်လၢ တၢ်လၢအဒုးအိၣ်ထီၣ်ဒၣ်ကလုာ်ဒူၣ်အဒူၣ်ဆၢမ့ၢ်ဂ့ၤ ဒီးတၢ်လၢအကဲတၢ်စံၣ်စိၤလၢ ဆီၣ်ထွဲဝဲဒၣ်ကုၢ်သနူတဖၣ်မ့ၢ်ဂ့ၤ အဝဲသ့ၣ်ဃ့ထီၣ်ဝဲဒၣ်လၢတၢ်ကမၤဟးဂီၤကွံာ်အီၤ ဒ်သုသ့ၣ်ညါအသိးလီၤနီၤ. လၢမုၢ်သၢနံၤန့ၣ်နီၤ လၢ Virginia ဖဲန့ၣ်န့ၣ်နီၤ အဝဲသ့ၣ်မၤဟးဂီၤဝဲဒၣ် Columbus အဂီၢ်နီၤ ပှၤလၢအထံၣ်န့ၢ်အမဲရကၤဆိကတၢၢ်တဂၤ တၢ်ဂီၤစိပျၢ်ဒီးကွံာ်လီၤကွံာ်လၢထံကျိပူၤ ဒ်န့ၣ်အသိးလၢ Saint Paul Minnesota ပူၤစ့ၢ်ကီးနီၤ ပှၤလၢ protest တဖၣ်နီၤ လဲၤထုးလီၤကွံာ်ဝဲဒၣ် Columbus အဂီၢ်ဒီးတွံၢ်လီၤကွံာ်ဝဲနီၤ. အဃိသတးန့ၣ်နီၤ ဒ်န့ၣ်အသိးပှၤလၢအဝဲန့ၣ် အ protest တဖၣ်နီၤ ပၣ်ဃုာ်ဒီး Senate နီၤ အဝဲလၢပှၤလၢအမၤတၢ်လၢ Congress ပူၤတနီၤနီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် bill နီၤ ဒုးအိၣ်ထီၣ်ဝဲဒၣ်တၢ်ဘျၢအသီတခါဒီးဃ့ထီၣ်ဝဲဒၣ်လၢနီၤ တၢ်ကထုးလီၤကွံာ်ဝဲဒၣ် Confederate အနီၣ်တယၢ် ဒ်န့ၣ်အသိးတၢ်ကထုးကွံာ်ဝဲဒၣ် Confederate ခိၣ်နၢ်အမံၤလၢတၢ်ယုၢ်ဝဲဒၣ်အဝဲန့ၣ် တၢ်ယုၢ်ဝဲဒၣ်သုးလီၢ်ခိၣ်သ့ၣ်အမံၤတဖၣ်နီၤ. အဃိသတးန့ၣ် တၢ်လၢ Confederate န့ၣ် ကဲမနုၤလဲၣ်နီၤ. Confederate န့ၣ် လၢအပူၤကွံာ်န့ၣ်နီၤ လၢအပူၤကွံာ်န့ၣ်နီၤ 1860 ဖဲန့ၣ်နီၤ ကီၢ်အမဲရကၤန့ၣ်နီၤ ကလံၤစိးဒီးကလံၤထံးန့ၣ် ဒုးလိာ်သးအိၣ်ဒီးထံလီၢ်ကီၢ်ပူၤတၢ်ဒုး ဒီးအဝဲသ့ၣ်အတၢ်ဒုးန့ၣ်နီၤ အတၢ်ဂ့ၢ်န့ၣ်မ့ၢ်ဝဲဒၣ် ပှၤလၢကလံၤစိးတပၤန့ၣ် ထီဒါဝဲဒၣ်ကုၢ်သနူ ဒီးအဝဲသ့ၣ်အဲၣ်ဒိးမၤဟးမၤလီၤမၢ်ကွံာ်ဝဲဒၣ် ကုၢ်သနူ စံးတၢ်န့ၣ် ပှၤတဘၣ်ပာ်လၢကုၢ်ဘၣ်, ပှၤတဘၣ်သူလၢပှၤသူဖံဖိဒ်သိးကုၢ်တဖၣ်ဘၣ်. ဘၣ်ဆၣ်ဒီးပှၤလၢအအိၣ်ဝဲဒၣ်လၢကလံၤထံးတပၤနီၤ ဒ်သိး Texas သ့ၣ်မတၤသ့ၣ်ဒီး state လၢအအိၣ်လၢကလံၤထံးတပၤနီၤ အဝဲသ့ၣ်န့ၣ်ကဲဒၣ် Confederate အဝဲသ့ၣ်န့ၣ်နီၤ ဆီၣ်ထွဲဝဲဒၣ်ကုၢ်သနူဒီး တအဲၣ်ဒိးမၤလီၤမၢ်ဝဲဒၣ်ကုၢ်သနူဘၣ်လၢတၢ်ဂ့ၢ်တခါန့ၣ်အဃိ အမဲရကၤကလံၤစိးဒီးကလံၤထံးန့ၣ် အိၣ်ဒီးထံလီၢ်ကီၢ်ပူၤတၢ်ဒုး အဝဲသ့ၣ်ဒုးလိာ်ဝဲဒၣ်သးနီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ ပှၤတနီၤနီၤန့ၣ် တဘၣ်သးဝဲဒၣ် Confederate နီၣ်တယၢ်မ့ၢ်ဂ့ၤနီၤ Confederate ခိၣ်နၢ်အမံၤတဖၣ်မ့ၢ်ဂ့ၤဘၣ်. ဘၣ်မနုၤဃိလဲၣ် အဝဲသ့ၣ်ထံၣ်ဝဲဒၣ်လၢပှၤတဖၣ်န့ၣ်မ့ၢ်ပှၤလၢ အမၤအၢမၤသီဝဲဒၣ်ကလုာ်ဒူၣ် မၤအၢမၤနးဝဲဒၣ် အဝဲန့ၣ်ပှၤသူဖံဖိဒီးမ့ၢ်ပှၤတဖၣ်လၢအဆီၣ်ထွဲဝဲဒၣ် ကုၢ်သနူလၢအဘၣ်ဒိဝဲဒၣ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ်နီၤ. အဃိသတးန့ၣ်နီၤ ခဲခဲအံၤန့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢနီၤ ပှၤကထုးလီၤကွံာ်ဝဲဒၣ် Confederate နီၣ်တယၢ် လၢအဝဲန့ၣ် တၢ်သူၣ်ထီၣ်လၢအမ့ၢ်ဒၣ်ပဒိၣ်တၢ်သူၣ်ထီၣ်တဖၣ် ဒ်န့ၣ်အသိး အဝဲသ့ၣ်ဃ့ထီၣ်ဝဲဒၣ်လၢတၢ်ကယုၢ်ကဒါက့ၤဝဲဒၣ် military base မ့ၢ်နီၤ သုးလီၢ်ခိၣ်သ့ၣ်အမံၤတဖၣ်လၢ အမ့ၢ်ဝဲဒၣ် Confederate ခိၣ်နၢ်အမံၤတဖၣ်န့ၣ် တၢ်ကယုၢ်ကဒါက့ၤလၢအဃၣ်ဃၢၤတဖၣ်မ့ၢ်နီၤ အဝဲသ့ၣ်ဃ့ထီၣ်ဝဲဒၣ်. အဃိသတးန့ၣ်နီၤ ခဲအံၤယကပျးန့ၢ်သု Confederate နီၣ်တယၢ်နီၤ ခဲအံၤယကပျးန့ၢ်သု Confederate နီၣ်တယၢ်နီၤ အဝဲအံၤန့ၣ်ကဲဝဲဒၣ် Confederate flag ဒီးနီၣ်တယၢ်ဝဲအံၤန့ၣ်မ့ၢ်ဝဲဒၣ် တၢ်ပနီၣ်တခါဖဲလၢပှၤ အမဲရကၤကလံၤထံးတဖၣ်ဒုးဒီးကလံၤစိးအခါန့ၣ် အဝဲသ့ၣ်သူဝဲဒၣ်နီၣ်တယၢ်ဝဲအံၤ ဒ်အဝဲသ့ၣ်မ့ၢ်ဝဲဒၣ်တၢ်ပနီၣ် ဘၣ်ဆၣ်ဒီးပှၤအဂၤသးဟ့ဝဲဒၣ်တၢ်နီၣ်တယၢ်ဝဲအံၤနီၤ ဘၣ်မနုၤဃိလဲၣ် အဝဲသ့ၣ်ပာ်ဖျါထီၣ်နီၣ်တယၢ်ဝဲအံၤန့ၣ် မ့ၢ်ဝဲဒၣ်တၢ်ပနီၣ်လၢ ပှၤလၢအသးလီဝဲဒၣ်ကုၢ်သနူတဖၣ်နီၤ. ဘၣ်ဆၣ်ဒီးပှၤတနီၤနီၤန့ၣ်နီၤ အယူၤထီၣ်ဝဲဒၣ်နီၣ်တယၢ်ဝဲအံၤဒ်အမ့ၢ်ဝဲဒၣ် တၢ်န့ၢ်သါနီၤ ဒ်သိးပှၤလၢအအိၣ်ဝဲဒၣ်လၢကလံၤထံးတဖၣ်ပာ်ဝဲဒ်အမ့ၢ်ဝဲဒၣ်မိၢ်ပၢ်ဖံဖုတၢ်န့ၢ်သါဒီးတၢ်လၤတၢ်ကပီၤတခါမ့ၢ်နီၤ. ဒီးမ့မ့ၢ်ကီၢ်ခိၣ် Donald Trump န့ၣ်နီၤ အဝဲတဲဝဲဒၣ်လၢတၢ်တတူၢ်လိာ်ဝဲဒၣ်လၢတၢ်ကယုၢ်ကဒါက့ၤဝဲဒၣ် သုးလီၢ်ခိၣ်သ့ၣ်အမံၤတဖၣ်ဘၣ်နီၤ အဝဲတဲဝဲဒၣ်မ့ၢ်နီၤ တဲဒၣ်လၢ သးတဟ့ၣ်ဂံၢ်ဘါဘၣ် ဒ်န့ၣ်အသိးဖဲလၢသးမၤတၢ်ဆၢကတီၢ်န့ၣ်နီၤ သးတမၢလၢပှၤကယုၢ်ကဒါက့ၤဘၣ်. ဘၣ်မနုၤဃိလဲၣ် အဝဲတဲဝဲဒၣ်နီၤ Confederate ခိၣ်နၢ်မံၤတဖၣ်န့ၣ်နီၤ မ့ၢ်ဝဲဒၣ် လၢအဝဲသ့ၣ်အစိၤဆၢကတီၢ်န့ၣ် အဝဲသ့ၣ်မ့ၢ်ဝဲဒၣ်ပှၤဒူပှၤဃိၤ ဒ်န့ၣ်အသိးနီၤ မံၤတဖၣ်န့ၣ် ဘၣ်ထွဲလိာ်သးဒီးတၢ်စံၣ်စိၤအဒိၣ်အမုၢ် ဘၣ်ဃးဝဲဒၣ်ဒီးကီၢ်အမဲရကၤတၢ်စံၣ်စိၤလၢ ကီၢ်အမဲရကၤဒုးနၢၤဝဲဒၣ်ဟီၣ်ခိၣ်တၢ်ဒုးဖးဒိၣ်ခံဘျီအဃိသတးန့ၣ်နီၤ အတဲဝဲဒၣ်နီၤ သးတအဲၣ်ဒိးဝဲဒၣ်လၢ ပှၤကယုၢ်ကဒါက့ၤမံၤဘၣ်. ဒ်န့ၣ်အသိး သးတယုၢ်ကဒါက့ၤဝဲဒၣ် သုးလီၢ်ခူသ့ၣ်တဖၣ်အမံၤဘၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် US Army Secretary နီၤ သုးအနဲၣ်ရွဲၣ်ခူသ့ၣ်လၢအမ့ၢ်ဝဲဒၣ် Ryan McCarthy ဒီး Defense Secretary လၢအမ့ၢ်ဝဲဒၣ် Mark Esper အဝဲသ့ၣ်အီၤဒ်န့ၣ် တဲဝဲဒၣ်လၢ အဝဲန့ၣ် အဝဲအံၤန့ၣ် ကဘၣ်မ့ၢ်ဝဲဒၣ် bipartisan conversation နီၤ. ပှၤအဝဲန့ၣ် Democrat ဒီးအဝဲန့ၣ် Republican ခံဖုလၢကဘၣ်ဆ့ၣ်နီၤဒီးစံးကတိၤသကိးဝဲဒၣ်တၢ်ဂ့ၢ်တခါအံၤလၢ ကယုၢ်ကဒါက့ၤဝဲဒၣ်နီၤ အဝဲန့ၣ် သုးလီၢ်ခူသ့ၣ်အမံၤတဖၣ်နီၤ. အဃိသတးန့ၣ် သုးလီၢ်ခူသ့ၣ်အမံၤတနီၤနီၤဒ်န့ၣ်နီၤ မ့မ့ၢ်ဝဲဒၣ်လၢ North Carolina န့ၣ်နီၤ Fort Bragg နီၤ အဝဲန့ၣ်လၢ North Carolina, Fort Hood လၢ Texas, Fort A.P. Hill လၢ Virginia ဒီးဃၣ်ဃၢၤအိၣ်ဝဲဒၣ်လၢအဆံဘျဲၣ်ညါမ့ၢ်နီၤ. အဃိသတးန့ၣ် အဝဲ သုးလီၢ်ခူသ့ၣ်အမံၤတဖၣ်န့ၣ် ကဲဝဲဒၣ်သုးခိၣ်လၢအဒုးတၢ်လၢအဝဲန့ၣ် Confederate အဂီၢ်နီၤ, သုးခိၣ်လၢအဒုးတၢ်လၢအဝဲန့ၣ် တၢ်ကစဲးပာ်ဝဲဒၣ်ကုၢ်သနူတဖၣ်အဂီၢ်နီၤ. အဃိသတးန့ၣ်နီၤ စိၤဆၢကတီၢ်ခဲအံၤန့ၣ်နီၤ ခိၣ်နၢ်တနီၤထံၣ်ဝဲဒၣ်လၢတကြၢးတဘၣ်ဘၣ်, ဘၣ်မနုၤဃိလဲၣ်နီၤ, တဲဒၣ်လၢသုးလီၢ်ခူသ့ၣ်န့ၣ် တမ့ၢ်ထဲပှၤဝါဖံဖိမၤတၢ်ဘၣ်, ပအိၣ်ဒီးအဝဲန့ၣ် ထံဖိကီၢ်ဖိအကလုာ်ကလုာ်ပာ်ဃုာ်ဒီးပှၤသူဖံဖိ, ဒီးလၢအဝဲသ့ၣ်အဂီၢ်န့ၣ် မ့ၢ်တၢ်လၢအလီၤသးဘၣ်အၢလၢ ကထံၣ်ဝဲဒၣ်လၢအဝဲန့ၣ် ပှၤလၢအဒုးတၢ်လၢသးလီ ဆိမိၣ်ကဲကုၢ် ဒ်အဝဲသ့ၣ်တဖၣ်နီၤ အမံၤန့ၣ် ကဲဝဲဒၣ်သုးလီၢ်ခူသ့ၣ်အမံၤန့ၣ် ကဲထီၣ်တၢ်လၢအတကြၢးတဘၣ်ဘၣ်အဃိသတးန့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်လၢတၢ်ကကိးကဒါက့ၤအီၤနီၤ. ဘၣ်ဆၣ်ဒီး ခဲခဲအံၤန့ၣ်နီၤ ခိၣ်နၢ်တနီၤဘၣ်သးဝဲဒီး အဝဲန့ၣ်တၢ်လီၢ်တနီၤနီၤန့ၣ် ထုးလီၤကွံာ်ဝဲဒၣ် အဝဲန့ၣ် Confederate နီတယာ်, ဘၣ်ဆၣ်ဒီးကီၢ်ခိၣ်နီၢ်ကစၢ်ဒၣ်ဝဲနီၤ တဘၣ်သးဝဲဘၣ်နီၤ, တဘၣ်သးဝဲဒၣ်လၢတၢ်ကယုၢ်က့ၤဝဲဒၣ်သုးလီၢ်ခူသ့ၣ်အမံၤအသီဒံးဘၣ်နီၤ. အဃိသတးန့ၣ် တၢ်အံၤကဆဲးလဲၤအသးဆူညါဒ်လဲၣ်န့ၣ်နီၤ ပကအိၣ်ခိးဒိကနၣ်ဝဲဒၣ်လၢတၢ်ကစီၣ်တဖၣ်နီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ကိးနံၤဒဲးနီၤ, ဒီးသုမ့ၢ်တ subscribe ဒံးဘၣ်ဒီး ဝံသးစူၤ subscribe ဘၣ်လၢအဖီလာ်ဖဲအံၤ ဒီးဟ့ၣ်ယၤ like နီၤ, ဒီးသုတၢ်သံကွၢ်မ့ၢ်အိၣ်န့ၣ် ဝံသးစူၤကွဲးလၢ comment ဒီးတၢ်လၢသုအဲၣ်ဒိးသ့ၣ်ညါအါထီၣ်မ့ၢ်အိၣ်န့ၣ် ကွဲးလီၤလၢ comment ဖီလာ်ဒီး ယကဃုသ့ၣ်ညါအါထီၣ်ဒီး ယကဟ့ၣ်ခီဟ့ၣ်နီၤဒီးသုနီၤ. တၢ်ဘျုးကိးဂၤဒဲး နၤလၢအဂ့ၤ.